Australia, India, Japan ဒီးအမဲရကၤထံကီၢ်တဖၣ် ဆီၣ်တခူထီၣ်လၢကီၢ်ပယီၤဂ့ၢ်ဝီအဖီခိၣ် ပှၤလၢပာ်ဃုာ်ပာ်ဂီၢ်တဖၣ်အဘၢၣ်စၢၤ တၢ်ထံၣ်လိာ်တၢၣ်ပီၣ်တဲသကိးတဆီ တၢ်ကဘှါဆှဲဘၣ်တၢ်ဃံးတၢ်စ့ၤဒီး တၢ်က့ၤဆူပှၤခဲလၢာ်ပာ်ဃုာ် democracy ကျဲအဖီခိၣ်က့ၤန့ၣ်အဂီၢ်န့ၣ်လီၤ. ခွဲးခိၣ်နၢ်လွံၢ်ဂၤဟဲထီၣ်လွံၢ်ဝီတဝီ ပတီၣ်ထီတၢ်အိၣ်ဖှိၣ်ဖးဒိၣ်လၢတၢ်မၤအီၤဖဲ Delaware ကီၢ်စဲၣ် Wilmington အပူၤဃ့ထီၣ်ဝဲအဂ့ၢ် ဘိးဘၣ်ရၤလီၤဃာ်ဝဲဖဲလါ September 25 သီနံၤန့ၣ်လီၤ. Australia ကီၢ်ဒိၣ်ခိၣ်ကျၢၢ် Anthony Albanese, India ကီၢ်ဒိၣ်ခိၣ်ကျၢၢ် Narendra Modi, Japan ကီၢ်ဒိၣ်ခိၣ်ကျၢၢ် Kishida Fumio ဒီး အမဲရကၤကီၢ်ခိၣ် Joe Biden ဟဲထီၣ်ဝဲ ပတီၣ်ထီတၢ်အိၣ်ဖှိၣ်ဖးဒိၣ်ဝံၤ ဃ့ထီၣ်ဝဲလၢတၢ်ကဒီသဒၢကးတံာ်ဘၣ်ကဘီယူၤဒုးသုးပာ်ဃုာ် တၢ်စုကဝဲၤဒီးသုးတၢ်ပီးတၢ်လီတၢ်ယွၤလီၤအဂ့ၢ်န့ၣ်လီၤ. ရခၢၣ်ကီၢ်စဲၣ်ပာ်ဃုာ် ကီၢ်ပယီၤပူၤ ထံရူၢ်ကီၢ်သဲး တၢ်ဘံၣ်တၢ်ဘၢဒီး ပှၤဟီၣ်ခိၣ်ဖိတၢ်ဒိသူၣ်ဒိသးဂ့ၢ်ဝီတၢ်အိၣ်သးတဖၣ်လၢ ဟဲအၢထီၣ်အဖီခိၣ် ဘၣ်ယိၣ်ဘၣ်ဘီဝဲဝံၤ တၢ်မၤပျီၢ်မၤဂီၤတဖၣ်ကပတုာ်ကွံာ်တဘျီဃီ တၢ်ကပျၢ်က့ၤပှၤလၢတၢ်ဖီၣ်န့ၢ်ဆူၣ်ဃာ်တဖၣ် ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ် တၢ်ကဟ့ၣ်ဘၣ်အီၤဂ့ၤဂ့ၤ ကီၢ်ပယီၤပူၤပှၤလၢပာ်ဃုာ်ပာ်ဂီၢ်တဖၣ်အဘၢၣ်စၢၤ တၢ်ထံၣ်လိာ်တၢၣ်ပီၣ်တဲသကိးတဆီ တၢ်ကဘှါဆှဲဘၣ်တၢ်ဃံးတၢ်စ့ၤဒီး တၢ်က့ၤဆူပှၤခဲလၢာ် democracy ကျဲအဖီခိၣ်ကန့ၢ်အဂီၢ် ဃ့ထီၣ်ကဒီးဝဲန့ၣ်လီၤ. အာစံယံပှၤပၢၤလီၢ်ဆ့ၣ်နီၤဒီးကီၢ်ပယီၤဂ့ၢ်ဝီ ခၢၣ်စးလီၤဆီတၢ်ဟူးတၢ်ဂဲၤတဖၣ်ပာ်ဃုာ် တၢ်ဟူးတၢ်ဂဲၤလၢအာစံယံဂုာ်ကျဲးစၢးမၤတ့ၢ်ဝဲတဖၣ် တူၢ်လိာ်ဆီၣ်ထွဲဝဲအဂ့ၢ်ဒီး တၢ်ကမၤဖျါထီၣ်အာစံယံတၢ်အၢၣ်လီၤယဲၢ်ထံးအမိၢ်လံၤမိၢ်ပှၢ်ကန့ၢ်အဂီၢ်စ့ၢ်ကီး ဃ့ထီၣ်ဝဲန့ၣ်လီၤ. ထံလီၢ်ကီၢ်ပူၤတၢ်ဘၣ်ဂံာ်ဂူာ်ဒီး cyber ကီၢ်မ့ၢ်လၢတအိၣ်ဂၢၢ်ကျၢၤတဖၣ် တဖိးသဲစးတၢ်ကူၣ်လဲၤမၤကၤတၢ်မူၤတၢ်ဘှီးဒီး တၢ်ကူၣ်လဲၤမၤကၤပှၤကညီတဖၣ်အံၤ မၤအၢထီၣ်လီၢ်ကဝီၤပူၤတၢ်အိၣ်ဂၢၢ်ဆိးကျၢၤအဂ့ၢ်စံးဝဲန့ၣ်လီၤ. ကီၢ်ပယီၤထံဖိကီၢ်ဖိကမျၢၢ်တဖၣ်ကတီခိၣ်ရိၣ်မဲဒီး ကဘှါဆှဲဘၣ်တၢ်ဃံးတၢ်စ့ၤတဖၣ်အဂီၢ် ကီၢ်ပယီၤပူၤပှၤလၢပာ်ဃုာ်ခဲလၢာ်အဘၢၣ်စၢၤ လၢတၢ်ထံၣ်လိာ်တၢၣ်ပီၣ်တဲသကိးတဆီ တၢ်ကက့ၤဆူ democracy ကျဲအဖီခိၣ်ကန့ၢ်အဂီၢ် တၢ်ပာ်လီၤသးကျၢၤမူဆူအဂ့ၢ်စံးဝဲန့ၣ်လီၤ.